ဒီပုၢ်ဝဲၢ်ဖံဖံတဂၤန့ၣ်နီၤ အိၣ်ဝဲဒၣ် 93 နံၣ်လံ, ဘၣ်ဖဲလၢမံယၤဆၢကတီၢ်န့ၣ်ညါ ဂုၢ်သီတဘိဟဲဖျါအီၤမ့ၢ်နီၤ, ဒီးတၢ်ကဲထီၣ်သးဒုးဖဲယိၤကီၢ်ပူၤလီၤ, ကဲထီၣ်သးဖဲ 12 သီန့ၣ်မ့ၢ်နီၤ, ကဘၣ်ဖဲ မုၢ်ဃ့ၢ်လီၤ 12 နၣ်ရံၣ်ဖဲန့ၣ် ဖံတဂၤဟီဒုးနတၢ် 93 နံၣ်ဒုး အသးပှၢ်လံမ့ၢ်နီၤ, ဘၣ်ဒုးန့ၣ် ဖဲန့ၣ်ဆၢကတီၢ်န့ၣ် တၢ်က့ၤကွၢ်ဝဲဒၣ်လၢ CCTV ပူၤမ့ၢ်နီၤ, ဂုၢ်သီတဘိန့ၣ် အဟဲထီၣ်ဝဲဒၣ်ကယီကယီ, မ့ၢ်လီၤဒုးန့ၣ် အဝဲလဲၤဖျါလီၤဘၣ်ဝဲဒၣ်ဖံတဂၤန့ၣ် အတုနၢတဘိန့ၣ်မ့ၢ်နီၤ. ခီဖျိလၢအဆါအဃိသတးန့ၣ် ဖံသးပှၢ်န့ၣ် အဟီၣ်ကိးပသူမ့ၢ်နီၤ, ဒီးဖဲန့ၣ် အဖိမုၣ်န့ၣ် အနၢ်ဟူဝဲ ဒီးအဖိမုၣ်န့ၣ် အဟဲစံၣ်ကွၢ်ဝဲဒၣ်တဘျီဃီလီၤ. ဒီးဖဲန့ၣ် အဖိမုၣ်န့ၣ် ဆှၢဝဲဒၣ်အမိၢ်တဂၤလၢတၢ်ဆါဟံၣ်မ့ၢ်နီၤ, ဒီးလီၤလီၤဆဲးခဲဒုးအဖံန့ၣ် အိၣ်ဝဲဒၣ်လၢတၢ်ဆါဟံၣ် အိၣ်ဝဲဒၣ်လၢ ICU ခါပူၤမ့ၢ်နီၤ. ဒီးအဖိမုၣ်န့ၣ်တဲဝဲဒၣ်လၢဂုၢ်သီတဘိဟီဒုးန့ၣ် အတမ့ၢ်အဒိၣ်တလၢဘၣ် တမ့ၢ်အဆံးတလၢဘၣ်မ့ၢ်နီၤ, အထီဒုးကအိၣ်ဝဲဒၣ်လၢ 2 မ့ၣ်လၢနညါမ့ၢ်နီၤ. အဃိသတးန့ၣ် တၢ်လၢဂုၢ်ဒုး အါတက့ၢ်အိၣ်ဒၣ်တုၢ်မ့ၢ်နီၤ, လီၤလီၤဆီလၢဂုၢ်သီဒုးတလိၣ်တဲလၢၤဘၣ်မ့ၢ်နီၤ, အဒိၣ်ဂ့ၤအဆံးဂ့ၤ မ့ၢ်တုၤလၢဖျါနၤဒုး အကဲဝဲအတုၢ်အိၣ်လီၤမ့ၢ်နီၤ သမုသကိးနီၤ. အဃိသတးန့ၣ် မ့ၢ်ယၤဒုးဂုၢ်ဒုးယပျံၤတပှၢ်လီၤနီၤ. ဒီးဖံဖံတဂၤဒုး ပဆၢမုၢ်လၢ်လၢသုတဘၣ်ကီတၢ်နီတမံၤတဂ့ၤမ့ၢ်နီၤ, ဒီးကကိညၢ်လီၤကဒါဝဲချ့ချ့မ့ၢ်နီၤ. တၢ်မ့ၢ်လီၤလီၤဆဲးခဲဒုးအိၣ်ဝဲဒၣ်လၢ ICU ခါပူၤလီၤမ့ၢ်နီၤ.